နၤလၢအဂ့ၤ နၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်, တနၤညါယဟံးန့ၢ်တၢ်ကစီၣ်လၢ page တခါ အမံၤဝဲဒၣ်လၢ Horizon of War page အပူၤ အဝဲကွဲးဝဲဒၣ်ဘၣ်ဃးဒီး Ukraine ဒီး Russia အဂ့ၢ်အကျိၤတနီၤ တထီလၢကဲဆီဘၣ်. ဒီးပထံၣ်ဘၣ်လၢတၢ်ကစီၣ်န့ၣ်ဒုး ဘၣ်ဃးဒီး Ukraine ဒီး Russia န့ၣ် တၢ်ခးလိာ်သး တၢ်မၤဒၢၣ်လိာ်သးလၢ drone န့ၣ်ဒုး ကဲထီၣ်အသးကိးမုၢ်နံၤလဲၣ်. တၢ်မ့ၢ်တၢ်န့ၣ်ဒီး ယိၤအတၢ်ကစီၣ်လၢအဒိၣ်ဃီန့ၣ်ဒီး တကွဲးလီၤနါစိၤဝဲဒၣ်လၢၤဘၣ်. ယဆိကမိၣ်သးခီဖျိလၢ တၢ်ကစီၣ်န့ၣ် အါတလၢအဃိန့ၣ်ဒီး တကွဲးလီၤဝဲဒၣ်ဘၣ်. ဒီးအဃိန့ၣ်ဒီး ဘၣ်ဟးဃုက့ၤတၢ်ကစီၣ်လၢအမံၤတဒိၣ်ဘၣ်ဒ်အံၤသ့ၣ်တဖၣ် ဒီးပာ်ဖျါဒုးသ့ၣ်ညါက့ၤတံၤဖိသကိးဖိလီၤ. မ့ၢ်တၢ်ကစီၣ်လၢအမ့ၢ်တီလီၤ. လၢ X အပူၤန့ၣ် ဖှိၣ်လီၤဝဲဒၣ်ကယၤပာ် တၢ်မနုၤတထီဘၣ်. တခါတစဲးဖိ တခါတစဲးဖိ ကန့ၣ်န့ၣ် အဃိသတးဒီးန့ၣ် Horizon of War အဝဲကွဲးလီၤဝဲအခိၣ်တီတဲဝဲဒၣ် Ukraine โชว์ศักยภาพโดรนระยะไกล โจมตีเจาะลึกถึงหัวใจอุตสาหกรรมรัสเซีย หวังทำลายระบบโลจิสติกส์และฐานผลิตอาวุธสงครามโดยตรง အဝဲန့ၣ်တၢ်ကွဲးအခိၣ်တီ တဲဝဲဒၣ်လၢ Ukraine အဝဲပာ်ဖျါထီၣ်ဝဲဒၣ် အ drone အတၢ်သ့တၢ်ဘၣ်လၢအစံၣ်တၢ်ယံၤသ့ၣ်တဖၣ်န့ၣ် နုာ်လီၤမၤဟးဂီၤဝဲဒၣ် Russia အတၢ်တ့ထီၣ်ကျိချံပှၤသၣ်အလီၢ်, ဝံၤဘျီန့ၣ်ဒီး မၤဟးဂီၤစ့ၢ်ကီးဝဲဒၣ်သိအလီၢ်, အတၢ်မၤဟးဂီၤသ့ၣ်တဖၣ်န့ၣ်ဒီး ကမၤဟးဂီၤဝဲဒၣ် Russia အတၢ်ဆှၢထီၣ်ဆှၢလီၤ ဒီးတၢ်တ့ထီၣ်ကျိချံပှၤသၣ်သ့ၣ်တဖၣ်အလီၢ်လိၤလိၤန့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲလါထီၣ် 1 သီ 7 2026 အံၤန့ၣ် Volodymyr Zelensky အမ့ၢ်ဝဲဒၣ် Ukraine အကီၢ်ခိၣ် အနီၢ်ကစၢ်ဒၣ်ဝဲပာ်ဖျါထီၣ်ဝဲဒၣ်လၢအ X အပူၤလီၤ. အဝဲပာ်ဖျါထီၣ်ဝဲဒၣ် Ukraine အတၢ်ဟူးတၢ်ဂဲၤလၢအကဲထီၣ်ပာ်ထီ လၢအဝဲသူဝဲဒၣ် drone စံၣ်တၢ်လီၢ်အယံၤ နုာ်လီၤမၤဟးဂီၤဝဲဒၣ်တၢ်လီၢ်လၢ Russia အကီၢ်ပူၤ ကိးဝဲဒၣ် Ufa အသိအလီၢ်, ကိးဝဲဒၣ်လၢ โรงกลั่นน้ำมันอูฟ่า လၢယိၤအကျိာ်န့ၣ်, တဲဝဲဒၣ်တၢ်လီၢ်တတီၤန့ၣ်ဒီး မ့ၢ်ဝဲဒၣ်တၢ်တ့ထီၣ်ဝဲဒၣ်သိ တၢ်ဖီသိတၢ်ပှဲၤသိအလီၢ်ဖးဒိၣ်တတီၤ လၢအအိၣ်ကၠီၤကၠိလိာ်သးဒီး Ukraine အကီၢ်အကံလိ 1300 ညါ, တဲဝဲဒၣ်လၢ นับเป็นการตอกย้ำว่าไม่มีพื้นที่ใดในรัสเซียปลอดภัยจากการปฏิบัติของเคียฟ အဝဲန့ၣ်တဲဝဲဒၣ်ဒုးသ့ၣ်ညါဝဲဒၣ်လၢတၢ်လီၢ်တတီၤလၢ်လၢ်မ့ၢ်ဂ့ၤ တအိၣ်တဒၢဝဲဒၣ်လၢ Ukraine အတၢ်သ့တၢ်ဘၣ်အဖီလာ်နီတခါဘၣ်န့ၣ်လီၤ. ယိၤထဲလဲၣ်ဂ့ၤဂ့ၤ လၢ Russia အကီၢ်ဖးလဲၢ်ဖးထီတဘ့ၣ်အပူၤန့ၣ် Ukraine မ့ၢ်ဘၣ်သးကၢန့ၣ် ကၢဝဲဒၣ်န့ၢ်ကိးတီၤလီၤ. ပာ်ဖျါထီၣ်ဝဲဒၣ်ဒ်န့ၣ် ဝံၤဘျီန့ၣ် ကွဲးဝဲဒၣ်လၢ ไม่เพียงแต่เป้าหมายด้านพลังงานเท่านั้น တမ့ၢ်ထဲလၢ Ukraine အတၢ်ပညိၣ်ထဲလၢကမၤဟးဂီၤဝဲဒၣ်သိချါသ့ၣ်တဖၣ်အလီၢ်ဘၣ်. ยูเครนยังพุ่งเป้าไปยังโรงงานอุตสาหกรรมป้องกันประเทศในภูมิภาคเพนซา တဲဝဲဒၣ်လၢ Ukraine န့ၣ် နုာ်လီၤမၤဟးဂီၤကွံာ်စ့ၢ်ကီးဝဲဒၣ် โรงงาน လၢအတ့ထီၣ်ဝဲဒၣ်ကျိချံပှၤသၣ်လၢအအိၣ်ဝဲဒၣ်တၢ်လီၢ်လၢ Penza တဲဝဲတၢ်လီၢ်တတီၤန့ၣ် တ့ထီၣ်ဝဲဒၣ်ကျိချံမျိာ်သၣ်အက့အခီအပီၣ်အလီၢ်သ့ၣ်တဖၣ် ဒီးကျိချံမျိာ်သၣ်သ့ၣ်တဖၣ်အံၤန့ၣ်လီၤ. လၢ Russia ဟံးန့ၢ်ဝဲဒီးခးတပျုာ်ဝဲဒၣ် လၢ Ukraine အကီၢ်ပူၤတဘိယူၢ်ဃီန့ၣ် Zelensky တဲဝဲဒၣ်ကကအံၤ ระบุว่ากลยุทธ์นี้คือมาตรการคว่ำบาตรระยะไกล long range sanction အဝဲသူဝဲဒၣ်တၢ်ကတိၤကန့ၣ် Zelensky သူဝဲဒၣ်တၢ်ကတိၤလၢ long range sanction မ့ၢ်တၢ်ထီဒါကၠိတၢ်လီၢ် လၢတၢ်လီၢ်အယံၤ ဝံၤဘျီန့ၣ် တဲဝဲဒၣ်လၢမၤဟးဂီၤကွံာ်ဝဲဒၣ်သုး တၢ်သ့တၢ်ဘၣ်အစုအခီၣ်သ့ၣ်တဖၣ် လၢ Russia ကသူဝဲဒၣ်ဒီး Ukraine န့ၣ်လီၤ. ဝံၤဘျီန့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ ความเคลื่อนไหวนี้ ถือเป็นการส่งสัญญาณที่ชัดเจนไปยังมอสโก ว่ายูเครนมีความสามารถในการตอบโต้กลับด้วยความแม่นยำสูง တဲဝဲဒၣ်လၢအဝဲအံၤမ့ၢ်ဝဲဒၣ် တၢ်ဟူးတၢ်ဂဲၤတခါအံၤမး မ့ၢ်တၢ်ဒုးသ့ၣ်ညါဝဲဒၣ် Moscow လၢ Ukraine န့ၣ် အိၣ်ဒီးတၢ်သ့တၢ်ဘၣ် လၢကမၤဆၢနၤ ကမၤကၣ်နၤ ဘျၢဘျၢ, တမ့ၢ်လၢတၢၢ်လီၤမ့ၣ်ပိၢ်တပျံၤတပၤလဲၤဘၣ်လၢပှၤဒၢးပှၤလီတမ့ၢ်ကန့ၣ်ဘၣ်. အခီပညီစူးလီၤဖဲန့ၣ်ဒီး ဘၣ်ဖဲန့ၣ်လီၤ. ဝံၤဘျီန့ၣ် တဲဝဲဒၣ် แม้จะเป็นเป้าหมายที่อยู่ลึกเข้าไปในดินแดนของศัตรู တၢ်လီၢ်သ့ၣ်တဖၣ်န့ၣ် မ့ၢ်အိၣ်ယီၤလီၤလၢ Russia အကီထဲလဲၣ်ဘၣ်ဆၣ်သနာ်က့ တၢ်ကီတၢ်ခဲတအိၣ်ဘၣ် တဲဝဲဒၣ်. ဝံၤဘျီန့ၣ် ကွဲးဝဲဒၣ် การโจมตีโรงกลั่นและคลังแสงในคราวเดียวกันนี้ ไม่เพียงแต่สร้างความเสียหายทางกายภาพ แต่ยังเป็นการบีบให้รัสเซียต้องจัดสรรทรัพยากรเพื่อป้องกันพื้นที่ส่วนหลังมากขึ้น တဲဝဲဒၣ်လၢတၢ်ဆၢကတီၢ်တကတီၢ်ဃီ လၢနုာ်လီၤမၤဟးဂီၤဝဲဒၣ်သိအလီၢ် ဒီးမၤဟးဂီၤစ့ၢ်ကီးဝဲဒၣ် โรงงาน လၢအတ့ထီၣ်ကျိချံမျိာ်သၣ်အလီၢ်သ့ၣ်တဖၣ်အံၤန့ၣ် မ့ၢ်တၢ်ဘံးန့ဆူၣ်ဝဲဒၣ် Russia လၢကဘၣ်ဟးဃုဝဲဒၣ်အတၢ်ပီးတၢ်လီ လၢကဘၣ်ဒီသဒၢအဟံၣ်လီၢ်ခံအါထီၣ်ကွ့ၢ်ကွ့ၢ်န့ၣ်လီၤ. လၢတၢ်မဲာ်ညါန့ၣ်ဒုး Russia နုာ်လီၤလၢ Ukraine အကိာ်ပူၤလံ အပှၤပာ်ဖျါထီၣ်ဝဲဒၣ်လၢမၤန့ၢ်အါထီၣ်ကဒီး Ukraine အတၢ်လီၢ်လၢန့ၣ်တက့ၢ်လၢအံၤတက့ၢ် ဘၣ်ဆၣ်သနာ်က့ဒီး လၢအဟံၣ်လီၢ်ခံဂီၤန့ၣ် လီၤပှီၢ်ဒီး အဃိန့ၣ်ဒီး ခီဖျိလၢ Ukraine အတၢ်ဟူးတၢ်ဂဲၤတခါအံၤန့ၣ် တဲဝဲဒၣ်လၢ Russia န့ၣ် ကဘၣ်ဃုဝဲဒၣ်ကျိချံမျိာ်သၣ်လၢကဘၣ်ဒီသဒၢအနီၢ်ကစၢ်ဒၣ်ဝဲ အဟံၣ်လီၢ်ခံက့ၤ နဟံၣ်လီၢ်ခံန့ၣ် လီၤသွီလၢာ်လံ. ဝံၤဘျီန့ၣ် တဲဝဲဒၣ် และเพิ่มแรงกดดันต่อระบบเศรษฐกิจพลังงานที่รัสเซียใช้ขับเคลื่อนสงคราม ท่ามกลางความตึงเครียดที่เพิ่มขึ้นในทั่วภูมิภาค တဲဝဲဒၣ်လၢမ့ၢ်တၢ်ဆီၣ်သနံးစ့ၢ်ကီးဝဲဒၣ် Russia လၢအဝဲကဘၣ်ဟူးဂဲၤ ကဘၣ်ဟးဃုပှဲၤက့ၤဝဲဒၣ်အသိ လၢဘၣ်တၢ်မၤဟးဂူာ်ဟးဂီၤ ဘၣ်တၢ်ဒွဲၣ်အူကွံာ်အတၢ် ဒ်သိးဒီးအသုးသ့ၣ်တဖၣ်ကလဲၤတရံးသး အသုးအကါသိသ့ၣ်တဖၣ်န့ၣ် အသုးအကါကန့ၢ်ဘၣ်သိလၢလၢပှဲၤပှဲၤအဂီၢ် မ့ၢ်ဝဲဒၣ် တၢ်ဖံးတၢ်မၤလၢအဃၢတခါလၢ Russia အကီၢ်ခိၣ်ကဘၣ်မၤဝဲဒၣ် လၢတၢ်ဆၢကတီၢ်ခဲခါအံၤန့ၣ် လၢအမ့ၢ်ဝဲဒၣ်တၢ်ဖ့ၣ်ဆၢအဆၢကတီၢ်တကုၤလီၢ်ကဝီၤဖဲန့ၣ်သ့ၣ်တဖၣ်လၢ Russia အဂီၢ်န့ၣ်လီၤ. မ့ၢ်တၢ်ဖ့ၣ်ဆၢ လၢအသုဝဲသ့ၣ်တဖၣ်အကီၢ်ခိၣ်အဂီၢ် ဒိၣ်ဒိၣ်မုၢ်မုၢ် ဘၣ်ဃးဒီးသိချါသ့ၣ်တဖၣ်အဂ့ၢ်န့ၣ်လီၤ. တၢ်ကစီၣ်န့ၣ် အဝဲ Horizon of War ကွဲးလီၤဝဲဒၣ်တုၤဖဲန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ဟူးတၢ်ဂဲၤ ဒ်သိးယတဲန့ၣ်လီၤ တၢ်ဟူးတၢ်ဂဲၤန့ၣ် အိၣ်ကိးမုၢ်နံၤဒဲးလီၤ. Video clip န့ၣ် တၢ်တခါအံၤန့ၣ် ပှၤဒိဃာ်ဝဲဒၣ်အိၣ်ကဲ အဝဲ လၢအခးဟးဂီၤဝဲဒၣ်သိအလီၢ်လၢဝ့ၢ်အူဖၣ်အံၤန့ၣ် တၢ်မတၤဃီဒၣ်အမၤလီၤဃာ်ဝဲလွံၢ်စဲးကးဒီး အဃိယတ copy ယတကွၢ်တမူတကိးဘၣ် အဖုၣ်တလၢလၢကဲဆီ အဝဲအံၤမ့ၢ်ဝဲဒၣ်တၢ်ဟူးတၢ်ဂဲၤတခါ လၢဒုးသ့ၣ်ညါတံၤဖိသကိးဖိန့ၣ်လီၤ. ပာ်ဖျါဒုးသ့ၣ်ညါထဲအံၤလီၤ. တၢ်ဘျုး.